လၢပကစၢ်ယ့ၣ်ၡူးခရံာ်အမံၤ, ပဝဲသ့ၣ်ကိးဒံနီၢ်ဂၤဒဲး ဒ်ကစၢ်ခရံာ်ဆၢဂ့ၤဆၢဝါပှၤအသိးန့ၣ်, မ်ခရံာ်အတၢ်ဃူတၢ်ဖိးပၢ ယွၤအပှၤမုၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢတနံၤညါအံၤအိၣ်လၢကစၢ်လၢအမ့ၢ်တၢ်ဃူတၢ်ဖိးတဂၤကစၢ်အမဲာ်ညါန့ၣ်တက့ၢ်. တနံၤညါအံၤ သရၣ်ဖးဒိၣ်သရၣ် John Wesley အဝဲဒၣ်တဲဝဲဒၣ် ဟီၣ်ခိၣ်ချၢန့ၣ် ပှၤလၢအလဲၤတၢ်ဒီးယွၤ မ့ၢ်ပှၤလၢနစိတ်ချဘၣ်ကတၢၢ်လီၤ. ပှၤလၢအလဲၤတၢ်ဒီးယွၤန့ၣ် မ့ၢ်ပှၤတဖၣ်လၢနနာ်န့ၢ်ဘၣ်အီၤကတၢၢ်လီၤ. ပှၤလၢအလဲၤတၢ်ဒီးယွၤန့ၣ် မ့ၢ်ပှၤလၢအအိၣ်ဒီးတၢ်သးမံကတၢၢ်လီၤ. ဒီးသရၣ်မုၣ်တဂၤစံးဝဲဒၣ်, တနံၤညါအံၤ လၢတနံၤအဂီၢ် နမ့ၢ်တဖးဘၣ်ဒံးဒီးကစၢ်ကလုၢ်ကထါ, နမ့ၢ်တရ့လိာ်ဘၣ်ဒံးဒီးနသးဒီးကစၢ်ယွၤန့ၣ်, တနံၤညါအံၤ နတမ့ၢ်ဒံးတနံၤအံၤအခရံာ်ဖိဘၣ်. အဃိပဝဲသ့ၣ်တဖၣ် တဘျီလၢတၢ်ချုးခံနီၤသး, တဘျီလၢပၢၢ်လီၤလၢစဲးခံ, ဒီးတနံၤပမၤတၢ်လီၤ. ဘၣ်ဆၣ်ပမ့ၢ်တရ့လိာ်ဘၣ်ပသးဒီးကစၢ်ယွၤန့ၣ် တၢ်တနံၤန့ၣ်အဂီၢ်န့ၣ် တဲဝဲဒၣ်နတမ့ၢ်ခရံာ်ဖိဘၣ်. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ဒ်ပကမ့ၢ်ဖိသ့ၣ်တဖၣ်လၢထီဘိဒီးထီဘိ, ဒ်ထူၣ်မိၢ်ပှၢ် လၢဒ့အိၣ်စဲဘူးဒီးအီၤ, ဒ်ပကစၢ်ခရံာ်ဒိလီၤဝဲဒၣ်တၢ်အဒိတဲာ်အသိးန့ၣ်, တနံၤညါအံၤ ပကမ့ၢ်ပှၤသ့ၣ်တဖၣ်လၢဒုးစဲဘူးဝဲဒၣ်ပဒ့ ဒီးပကစၢ်ယွၤန့ၣ်တက့ၢ်. လံာ်စီဆှံတဆၢအံၤယဖးတၢ်ထီဘိလီၤ. ဘၣ်ဆၣ် ယတနာ်စိပာ်သူၣ်ပာ်သးလၢတၢ်ဂ့ၢ်တခါအံၤ လၢမ့ၢ်ကစၢ်ယွၤကတိၤတၢ်ဒ်အံၤဘၣ်. အဃိန့ၣ် တနံၤညါအံၤ ပကပာ်အီၤဒ်မ့ၢ်ဝဲဒၣ်ကစၢ်ယွၤ အကလုၢ်ကထါတတီၤအံၤ ကတိၤတၢ် ဒီးဒုးသ့ၣ်နီၣ်ထီၣ်က့ၤပှၤ မ့ၢ်ပဝဲဒ်ပအိၣ်ဒၣ် speaker လီၤ. အိၣ်ဒၣ်ပကတိၤဝဲဒၣ်ကစၢ်ကလုၢ်ကထါရှဲရှဲလဲလဲလီၤ. ဒီးဒ်သိးပှၤကိးဂၤဒဲးကနၢ်ပၢၢ်အီၤလီၤ. ဒီးပကဘၣ်အိၣ်မူထွဲသကိးအီၤ ဒ်မ့ၢ်ဝဲဒၣ်ပဝဲသ့ၣ်ကိးဂၤဒဲး လၢပကဘၣ်စးထီၣ်ဖဲတၢ်စံၣ်တဲၤတဲလီၤဝံၤန့ၣ်လီၤ. အဃိန့ၣ် တနံၤညါလံာ်ဧ့ၤဘြံၤအဆၢဒိၣ် 11 အဆၢဖိ 7 န့ၣ် မုၢ်ကၢၢ်ပကထံၣ်ဘၣ်ဝဲဒၣ်တၢ်ကတိၤ လၢလံာ်စီဆှံကွဲးဝဲဒၣ် လၢပသရၣ်မုၣ်ဖးထီၣ်ဝဲဒၣ်တဲဝဲဒၣ်ဒ်လဲၣ်. တ့ကဘီလၢတၢ်အုၣ်က့ၤခီၣ်က့ၤအဟံၣ်ဖိဃီဖိအဂီၢ်လီၤ. တ့ကဘီလၢတၢ်အုၣ်က့ၤခီၣ်က့ၤ အဟံၣ်ဖိဃီဖိအဂီၢ်လီၤ. အဃိတနံၤညါအံၤ ပကွၢ်လၢပခိၣ်ဃၢၤဝးဝး, ပှၤပှ့ၤကရၢၢ်ပှ့ၤဟံၣ် တုၤဒၣ်လဲာ်လၢစံၣ်ပျီဒၣ်လဲာ် ပှၤဖိး, ပှၤဖိးဒီးပှၤဆါပှၤပှ့ၤ, တၢ်မၤသးလၢပခိၣ်ဃၢၤဝးဝး လၢမုၢ်မဆါတနံၤအံၤလၢ ပှၤဂုာ်ကျဲးစၢးသူၣ်ထီၣ်ဝဲဒၣ် တၢ်အိၣ်တၢ်ဆိးအလီၢ်လီၤ. အရ့တဒိၣ်အဲၣ်ဒိၣ် ဘၣ်ဆၣ်တနံၤညါအံၤ လၢဟီၣ်ခိၣ်ပကအိၣ်ဘၣ်အဂီၢ် ဟံၣ်လိၣ်ဝဲဒၣ်အသိးန့ၣ်, တနံၤညါအံၤလၢနီၢ်သးအဂီၢ်န့ၣ် မ့ၢ်ပတ့သးသမူကဘီလၢနီၢ်သးအဂီၢ်ဝံၤလံဧါ. အအံၤမ့ၢ်ဝဲဒၣ်တၢ်သံကွၢ်ဖးဒိၣ်တခါလၢယဂီၢ်န့ၣ်လီၤ. တနံၤအံၤကစၢ်ယွၤကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤလၢ ပကဘၣ်အိၣ်ဒီးကဘီလၢတၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. ပကဘၣ်အိၣ်ဒီးကဘီလၢတၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. အဃိန့ၣ် တနံၤညါအံၤပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤ ပမ့ၢ်ကစၢ်အဖိမုၣ်ဖိခွါကိးဂၤဒဲး လၢပအိၣ်ဘၣ်လၢ training ground လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်လီၤ. ပှၤကိးဂၤဒဲးသ့ၣ်ညါဝဲဒၣ် မုၢ်တနံၤန့ၣ် ပကဘၣ်က့ၤဆူတၢ်လီၤထူလီၤယိာ်န့ၣ် ပှၤကိးဂၤဒဲးသ့ၣ်ညါလီၤ. ဘၣ်ဆၣ်ပှၤကိးဂၤဒဲးတပာ်သူၣ်ပာ်သး လၢတၢ်အုၣ်က့ၤခီၣ်က့ၤအကဘီလၢပကဘၣ်တ့အီၤဘၣ်. အဃိန့ၣ် တနံၤညါအံၤဒ်စီၤအၤဘြၤဟၣ် ဘၣ်တၢ်ယၢၤထီၣ်က့ၤအီၤဖဲ လံာ်ဧ့ၤဘြံၤ လၢအတ့ဝဲဒၣ်ကဘီလၢအဟံၣ်ဖိဃီဖိအဂီၢ်အသိးန့ၣ်, တနံၤအံၤပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢပအိၣ်လၢတၢ်ဘူၣ်တၢ်ဘါအလီၢ်အံၤန့ၣ် ပကမၤလိသကိးတၢ်ဂ့ၢ်သၢခါ လၢတၢ်လိၣ်ဝဲဒၣ် လၢကစၢ်အကလုၢ်ကထါသိၣ်လိပှၤလၢပကပာ်သူၣ်ပာ်သးသၢမံၤန့ၣ်တက့ၢ်. တၢ်ဂ့ၢ်တၢတခါ လၢပကဟံးန့ၢ်ဒီး ဒုးသ့ၣ်နီၣ်ထီၣ်လိာ်သကိးပသး ဒီးမၤလိအီၤန့ၣ် ပှၤတနီၤတတ့ဒံးကဘီလၢသးသမူအဂီၢ်ဘၣ်. ပှၤတနီၤတတ့ဒံးကဘီလၢသးသမူအဂီၢ်ဘၣ်. ပကကွၢ်ဝဲဒၣ်ဖဲလံာ်လူၤကၣ်အဆၢဒိၣ် 17, ပမ့ၢ်ဖးဝဲဒၣ်လံာ်လူၤကၣ်အဆၢဒိၣ် 17, ပစးထီၣ်ကွၢ်ဝဲဒၣ်ဖဲ 27 ဒီးဆူညါန့ၣ်, ပကစၢ်ခရံာ်အနီၢ်ကစၢ်ဒၣ်ဝဲဒၣ် တဲတ့ၢ်ဝဲဒၣ် တၢ်အမ့ၢ်အတီတခါ လၢတနံၤညါအံၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. လံာ်လူၤကၣ်အဆၢဒိၣ် 17, ပမ့ၢ်ကွၢ်ဝဲဒၣ်ဖဲ 27 န့ၣ်တဲလဲၣ် ပှၤအီၣ်တၢ်အီတၢ်, ဒီးန့ၢ်မါန့ၢ်ဝါ, တုၤမုၢ်တနံၤလၢ စီၤနိအၤလဲၤနုာ်လၢကဘီပူၤ, ဒီးထံလုၢ်ဘၢတၢ် ဟဲဒီးမၤဟးဂီၤကွံာ်အီၤခဲလၢာ်လီၤ. ပကထံၣ်ဘၣ်ဝဲဒၣ် ကစၢ်ခရံာ်အတၢ်ကတိၤဒိ လၢအ highlight က့ၤဝဲဒၣ် လံာ်စီဆှံအလီၢ်လံၤ လၢတၢ်ကမၤအသးလၢမုၢ်တနံၤ လၢအဝဲဒၣ်ကဟဲက့ၤန့ၣ် ပှၤကအီၣ်တၢ်အီတၢ်, ပှၤကန့ၢ်မါန့ၢ်ဝါ, ဒ်မုၢ်တနံၤ လၢစီၤနိအၤလဲၤနုာ်လၢကဘီအပူၤလီၤ. အခီပညီန့ၣ်မတၤမးအတအိၣ်ကတဲာ်ကတီၤသး လၢတၢ်လၢတၢ်ပှဲၤအဂီၢ်ဘၣ်လီၤ. အဃိန့ၣ်တၢ်အဒိဖိအိၣ်ဝဲဒၣ်တခါ, စီၤပၤတဂၤန့ၣ် အဝဲဒၣ်အိၣ်ဒီးအပှၤတဂၤ လၢအတၢ်မၤသးဖှံအီၤထီဘိဒီး လၢပှၤတဂၤအံၤအဃိန့ၣ် အဝဲသးခုဘၣ်နၤဧၢ ဒီးထီဘိန့ၣ် မၤသးခုသးလၢပှၤတဂၤအံၤဒီး ကိးန့ၢ်ဝဲဒၣ်အမံၤလၢပှၤဟးဂီၤဖိ, အဂ့ၢ်ဒ်လဲၣ်ကတိၤတၢ်အကလုာ်ကလုာ်လီၤအဃိန့ၣ်, ဒီးအဝဲဒၣ်ဟ့ၣ်ဝဲဒၣ်သရဖူၣ်တခါ လၢအမ့ၢ်ဒၣ် စီၤပၤအပှၤလၢအမ့ၢ်ဒၣ် ပှၤမၤသးခုအီၤ ဒီးကိးဝဲဒၣ်အမံၤလၢပှၤဟးဂီၤဖိ ဒီးစီၤပၤန့ၣ် ထီဘိန့ၣ်မၤမုာ်အသးလၢအဝဲတၢ်စံးတၢ်ကတိၤသ့ၣ်တဖၣ်ဒီးဒုးသးဖှံအီၤလီၤ. ဘၣ်ဆၣ်တနံၤန့ၣ်ဖဲစီၤပၤဘၣ်ဆူးဘၣ်ဆါ ဒီးကိးဝဲဒၣ်ပှၤတဂၤအံၤ လၢတၢ်ကဟဲမၤသးဖှံအီၤအခါန့ၣ်, ပှၤတဂၤအံၤဟဲလၢစီၤပၤအအိၣ်ဒီး သံကွၢ်ဝဲဒၣ်တၢ်သံကွၢ်တခါဒ်လဲၣ်. စီၤပၤဧၢ, မ့ၢ်နအိၣ်ကတဲာ်ကတီၤဃာ်နသး လၢတၢ်အိၣ်မူခဲကိာ်တဃၣ်လံဧါ. စီၤပၤတဲ, ယတကတဲာ်ကတီၤဃာ်ယသးတၢ်နီတမံၤဒံးဘၣ်. မ့ၢ်စံးဒ်န့ၣ်စီၤပၤဧၢ, နမ့ၢ်သံ, နနာ်လၢနကလဲၤဖဲလဲၣ်. စီၤပၤတဲအီၤ, ယတသ့ၣ်ညါဘၣ်. ဖဲန့ၣ်န့ၣ် အဝဲဒၣ်ဘ့ၣ်လီၤဝဲဒၣ်အခိၣ်ဖျီၣ်လၢအမ့ၢ်ဒၣ်ပှၤဟးဂီၤဖိခိၣ်ဖျီၣ်အံၤဒီး, စီၤပၤဧၢ, နကလဲၤဆူလဲၣ်ဒီးနတသ့ၣ်ညါ, ဒီးတၢ်အုၣ်က့ၤခီၣ်က့ၤ ဒီးနမ့ၢ်တသ့ၣ်ညါန့ၣ် ခိၣ်ဖျီၣ်တဖျၢၣ်အံၤကြၢးက့ၤဒီးနၤ လၢနမ့ၢ်ပှၤဟးဂီၤဖိန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပအိၣ်ဘၣ်လၢဟီၣ်ခိၣ်တဘ့ၣ်အံၤ အမဲာ်ဖံးခိၣ်တချုးလၢကစၢ်ခရံာ်ကိးပှၤလၢကုၢ်လၢအအၢ ဒီး ဘၣ်လဲၤနုာ်ဝဲဒၣ်ဆူ လရာ်ဒီး မ့ၣ်အူလၢမ့ၢ်တၢ်စံၣ်ညီၣ်အလီၢ်ဒ်န့ၣ်, တနံၤညါအံၤ ပကပာ်သူၣ်ပာ်သးဆိပသးအပှၤဟးဂီၤဖိ, သုတမ့ၢ်ကီပှၤတဂ့ၤ. သရၣ်ဒိၣ်ထူစီ တဲဝဲဒၣ်သးလဲၤဝဲဒၣ်ဒီပြဲ, တၢ်ဒီပြဲန့ၣ်ဝဲလဲၤဒၣ်ဂီၤဂီၤသီသီလီၤန့ၣ်, ဖဲန့ၣ်သးထံၣ်ဝဲဒၣ်ပှၤအူတၢ်တဂၤ, တၢ်လၢပှၤအူတၢ်န့ၣ်ဟးဂီၤမး, အဝဲသ့ၣ်န့ၣ်တၢ်သးဝံၣ်သးဆိဆိလီၤ. တဲဝဲဒၣ်စိာ်ဒၣ်ဒီးကၠိကၠိအံၤဖိတဖျၢၣ်, ဒီးအမဲာ်သၣ်ဖိတဒိခံဒိ, အဘျီတၢ်တဲ ဟ့ၣ် ဖိဒိၣ်, နမၤဂီၤနၤလဲၣ်. တဲမ့ၢ်သရၣ်ဧၢ, တၢ်လၢပှၤဟးဂီၤဖိန့ၣ်ဟးဒၣ်ဂီၤဂီၤလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် သုတမ့ၢ်ပှၤဟးဂီၤဖိလၢဟးဂီၤဂီၤဖှဲးတဂ့ၤ. မ့မ့ၢ်တခီကမ့ၢ်ဝဲဒၣ်ပှၤလၢအကတဲာ်ကတီၤအသးလီၤတံၢ်လီၤဆဲး လၢတနံၤညါအံၤ ကစၢ်ယွၤပာ်လီၤပှၤ. အဃိန့ၣ် ပကထံၣ်ဘၣ်ဝဲဒၣ် လူၤကၣ်အဆၢဒိၣ် 17 စးထီၣ်ဖဲ 21 န့ၣ်, ဒီးဒ်တၢ်မၤအသးလၢစီၤနိအၤမုၢ်နံၤတဖၣ်အသိးန့ၣ်, တၢ်ကမၤအသးလၢပှၤကညီဖိခွါအမုၢ်နံၤဒ်န့ၣ်အသိးလီၤ. ကစၢ်ခရံာ်တၢ်တဲနါစိၤတၢ် တဲဝဲဒၣ်လီၤတံၢ်လီၤဆဲး, နီၢ်ဧ့ခ့ကး ဖြစ်ပျက်နေသော လူတွေရဲ့ နေထိုင်မှုပုံစံအတိုင်း ဒီကနေ့ သူပြန်လာတဲ့အခါမှာ ဒီပုံအတိုင်းဖြစ်မယ်. အဃိန့ၣ် တနံၤညါအံၤမ့ၢ်တၢ်တခါ လၢပဘၣ်ဆိကမိၣ်န့ၣ်လီၤ. ပလဲၤလၢ Las Vegas, တၢ်လၢ Las Vegas တခါဒ်မ့ၢ်စဲဃဲးလီၤ. ပှၤဒိလီၤလၢအမ့ၢ်ဝဲဒၣ် မုၣ်ကီၤလံၢ်အဝ့ၢ်လီၤ. ဒီးမ့ၢ် နလဲၤန့ၣ်အိၣ်ထဲတၢ်မုာ်တၢ်ပျီၣ်လီၤ. ပှၤသးပှၢ်အိၣ် 70 ဘျဲၣ် တိၤဃာ်မဲာ်တူၢ်ကွ့ ဝဲဒၣ်လၢ casino, မံဒၣ်လၢကါဖီခိၣ် အိၣ်လၢ casino ဒၢပူၤ နီတကါဒံးဘၣ်, နကွၢ်ပှၤသ့ၣ်တဖၣ်န့ၣ် သဘျ့ခဲလၢာ်လီၤ. အိၣ်ထဲပှၤအစဲးနီၤ, ပှၤဒ့တၢ်လၢကျဲကပၤဒီးစဲးနီၤ, ပှၤပျၢ်မ့ၢ်လဲၤဒီးစဲးနီၤ, ပှၤအိၣ်ဝဲဒၣ်တနီၤ အဝဲသ့ၣ်ဟးဘ့ၣ်ဆ့လီၤ, ဟးဘ့ၣ်ဆ့လီၤ, ကၠီၣ်ညၣ်သးဟ့ၣ်နၤဂီၤဂၤဘ့ၣ်ဂၤဘ့ၣ်, free လီၤ. ဒီးယဆိကမိၣ် တၢ်ပှၤတဲစဒိၣ်ဒီးကမိရၤအဝ့ၢ်ကမ့ၢ်စဲဃဲးလီၤ. ဘၣ်ဆၣ် ဖဲပသးကမံ ပလဲၤမံဝဲဒၣ်လၢ hotel တဖျၢၣ်အပူၤ ပသးကမံမနၤခီကိး 11 နၣ်ရံၣ်တခီလံ, ဒူၣ်ဖိထၢဖိဟဲတဒူၣ်, တဲဒၣ်သရၣ်သ့ၣ်ဧၢ, ပထံၣ်သုလၢ online အဖီခိၣ်လၢသုကဟဲနုာ်ဝဲဒၣ်လၢ Las Vegas အပူၤအဃိန့ၣ် ပဟဲဒီတဆံး ပာ်ဃုာ်ဒီးဖိဒံဖိသၣ်, သရၣ်ဧၢ ပသးဟဲလၢပကဘါယွၤဒီးသုလီၤ. ယတဲ Las Vegas ပူၤ ခရံာ်ဖိတဲအိၣ်သၢဒူၣ်, မတၤ တၢ်မၢလီၤဒ်လဲၤတတံၤတပူၤ ယဆိကမိၣ် လၢဝ့ၢ်ဒ်အံၤစ့ၢ် ပှၤလၢဘၣ်လဲၤမၤတၢ်သ့ၣ်တဖၣ်အဂီၢ်စ့ၢ်ကီး, တနံၤညါအံၤ မ့ၢ်ပှၤသ့ၣ်တဖၣ်လၢ ပဘၣ်လဲၤဒီး ဒုးသ့ၣ်ညါစ့ၢ်ကီးလီၤ. တမ့ၢ်အိၣ်ထဲ ပဆိကမိၣ်ဒၣ်ထဲပှၤသ့ၣ်တဖၣ် လၢလူၤဘၣ်အသး မၤဘၣ်သး မဆါခီတၢ်ဘှ့ၣ်ပြံ နကွၢ်မတၤမးတဟး အါမံၤတမုၢ်နၤခီန့ၣ် ယိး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 ဒီတနၤန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ဘၣ်ပာ်သူၣ်ပာ်သးက့ၤ လၢတၢ်အိၣ်မူ, မ့မ့ၢ်လၢတၢ်ဖျါလၢခိ ဒီးဟီၣ်ခိၣ်အဂီၢ်ဒ်န့ၣ်, တနံၤအံၤပထံၣ်ဘၣ်ပှၤကိးဂၤဒဲးကျဲးစၢးဝဲဒၣ်သပှၢ်ပှၢ်လီၤ. ပှၤကိးဂၤဒဲးကျဲးစၢးသပှၢ်ပှၢ်လီၤ. ဘၣ်ဆၣ်ကစၢ်ခရံာ်အီၤတဲတ့ၢ်ဝဲဒၣ်လဲၣ်, တၢ်ကမၤအသးဒ်စီၤနိအၤအသိး, ပှၤကန့ၢ်ဖိန့ၢ်မါ, ပှၤကသူၣ်ထီၣ်ဟံၣ်ဃီ, ဒီးစီၤနိအၤလဲၤနုာ်လၢကဘီပူၤအထံးန့ၣ် မတၤမးတပာ်သူၣ်ပာ်သးဝဲဘၣ်န့ၣ်လီၤ. ဒ်န့ၣ်အသိးတၢ်မၤအသးလၢစီၤလိာ်အမုၢ်နံၤတဖၣ်န့ၣ်လီၤ. စီၤလိာ်စ့ၢ်ကီးပထံၣ်ဘၣ်တၢ်လၢတၢ်မနုၤလဲၣ်, တၢ်ကူတၢ်လၢ ပသ့ၣ်ညါဘၣ်တၢ်လၢတၢ်လၢစဒိၣ်ဒီးကမိရၤန့ၣ် မ့ၢ်ဒၣ်ဝ့ၢ်တဝ့ၢ်လၢလမ်းပန်းဆက်သွယ်ရေးဂ့ၤ, မ့ၢ်ဒၣ်ဝ့ၢ်တဝ့ၢ်လၢတၢ်လၢတၢ်ပှဲၤအဃိန့ၣ် စီၤလိာ်ဃုထၢဝဲဒၣ်. ဘၣ်ဆၣ်ပထံၣ်ဘၣ်တၢ်လၢတၢ်မနုၤလဲၣ်, ပှၤအီၣ်တၢ်အီတၢ်, ပှ့ၤတၢ်ဆါတၢ်, သူၣ်တၢ်ဘျၢတၢ်, မၤဟံၣ်မၤဃီလီၤ. ဘၣ်ဆၣ်ဒီးမုၢ်တနံၤလၢစီၤလိာ်ဟးထီၣ်ကွံာ်လၢ ဝ့ၢ်စဒိၣ်အပူၤန့ၣ်, တၢ်ဟဲဆူၣ်လီၤလၢမ့ၣ်အူဒီးကး, တၢ်လၢမူခိၣ်ဒီးမၤဟးဂီၤကွံာ်ပှၤခဲလၢာ်လီၤ. မုၢ်နံၤလၢပှၤကညီဖိခွါအံၤကအိၣ်ဖျါထီၣ်ဒီး တၢ်ကမၤအသးဒ်န့ၣ်အသိးလီၤ. တၢ်ကတိၤလံာ်စီဆှံခံဆၢအံၤပူၤ ကစၢ်ခရံာ်တဲ ဒ်န့ၣ်အသိးလီၤ, ဒ်န့ၣ်အသိးလီၤ ခံဘျီဘျီဒီး မ့ၢ်တၢ်တခါလၢပဝဲသ့ၣ်တဖၣ် ပကဘၣ်အိၣ်ကတဲာ်ကတီၤဃာ်ပသး လၢတနံၤညါအံၤ သးသမူ အတၢ်ဂၢၢ်တၢ်ကျၢၤအကဘီန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကစၢ်ခရံာ် ဟဲလီၤဝဲဒၣ်လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ် ပထံၣ်ဘၣ်ဒၣ်လၢရ့ဝဲဒၣ် တုၤလၢဖိသၣ်သ့ၣ်တဖၣ် ဖဲမိၢ်သ့ၣ်တဖၣ်န့ၣ် မိၢ်သ့ၣ်တဖၣ်အံၤ လဲၤလၢဖိသၣ် ဒီးလဲၤလၢကစၢ်ခရံာ် အတၢ်စံၣ်တဲၤတဲလီၤအဆၢကတီၢ်န့ၣ် ပကထံၣ်ဘၣ်ဒၣ်သရၣ်ဘါကလ့ ကွဲးဝဲဒၣ်ဒ်လဲၣ်, ဖဲအပျဲၢ်အဘီၣ်သ့ၣ်တဖၣ်တြီဝဲဒၣ် မၤတံာ်တာ်ယ့ၣ်ၡူးတဂ့ၤ, သုဟဲဒီးဖိဒံဖိသၣ်ဖိသ့ၣ်တဖၣ်အဃိန့ၣ်, ဖဲန့ၣ်ကစၢ်ခရံာ်တဲဒၣ်မနုၤလဲၣ်, တြီအီၤတဂ့ၤ. ဘၣ်မနုၤအဃိကစၢ်ခရံာ်ဘၣ်တဲတြီအီၤတဂ့ၤလဲၣ်. တၢ်လၢတနံၤညါအံၤန့ၣ် ဖိသၣ်မ့ၢ်ဂ့ၤ, သးစၢ်မ့ၢ်ဂ့ၤ, သးပှၢ်မ့ၢ်ဂ့ၤ, မ့ၢ်တၢ်တခါလၢ ကဘၣ်အိၣ်ကတဲာ်ကတီၤဃာ်အသးလီၤ. ပှၤဖိသၣ်တဂၤ အပၢ်တဲအီၤ ဖိခွါဧၢ, လဲၤသ့က့ၤနသိ လၢသိကရၢၢ်ပူၤ, လဲၤမီနုာ်က့ၤနသိ. ဖဲန့ၣ်အဝဲဒၣ်အိၣ်တတီၤဖိဒီးဟဲက့ၤ, အပၢ်တဲ ဖိခွါ, နလဲၤမီနုာ်ဝဲဒၣ်သိလၢကရၢၢ်ပူၤချ့နၤလဲၣ်. တဲဒၣ်အပၢ်ဧၢ, ယဆိကမိၣ်သိလၢကြၢးအိၣ်လၢသိကရၢၢ်ပူၤန့ၣ် မ့ၢ်ဒၣ်ထဲသိအသးပှၢ်လီၤ. အဃိယမီနုာ်ထဲအသးပှၢ်, အသးစၢ်တဂီၤယပာ်လၢတၢ်ချၢလီၤ. ကစၢ်ခရံာ်တပာ်တ့ၢ်ဖိသၣ်လၢတၢ်ချၢဘၣ်. အဂ့ၢ်ဒ်လဲၣ်, တနံၤညါအံၤ အဝဲဒၣ်သရၣ်ဘါကလံတဲဒၣ် ကစၢ်ခရံာ်န့ၣ် တၢ်ဆၢကတီၢ်ဖိတကတီၢ်လၢမိၢ်သ့ၣ်တဖၣ်ဟဲစိာ်ဖိသၣ် အဝဲအဂဲၤလိာ်ကွဲစၢၤဒီးဖိသၣ်န့ၣ် အဃိန့ၣ် တနံၤအံၤပဝဲသ့ၣ်တဖၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သးလီၤ. ကစၢ်ခရံာ်ဒိလီၤပှၤ, သုမ့ၢ်တဒ်သိးသးလၢဖိသၣ်အံၤဘၣ်ဒီး သုန့ၢ်သးမူခိၣ်တသ့. အဲၣ်ဒိးတဲဒၣ်တၢ်မနုၤလဲၣ်, တၢ်လၢဖိသၣ်န့ၣ်မ့ၢ်ပှၤလၢအသးကဆှီ, အသးကဆှီထီဘိလီၤ. ဒ်န့ၣ်အသိးဖိသၣ်န့ၣ်မ့ၢ်ပှၤလၢအသူၣ်ဘျၢသးဘျၢ အခီပညီန့ၣ် အဲၣ်ဒိးတဲဒၣ်တၢ် နမ့ၢ်တအိၣ်ကတဲာ်ကတီၤဃာ်နသးဒ်ဖိသၣ်တဂၤအသိး, နမ့ၢ်ထုးဃၢဒၣ်ဟီၣ်ခိၣ်ထုးဃၢနၤ, နသးမ့ၢ်က့ၤ, ဒီးနသးမ့ၢ်တလိၤဘၣ် ဒ်တနံၤညါအံၤ နန့ၢ်သးမူခိၣ်တသ့နီတစဲးဘၣ်န့ၣ် ကစၢ်ခရံာ် အဝဲဒၣ်ဒုးသ့ၣ်ညါအဃိ တနံၤညါအံၤန့ၣ် ပဝဲသ့ၣ်တဖၣ်ပိာ်မူလၢဟီၣ်ခိၣ်အံၤ ပမ့ၢ်ဝဲဒၣ်ယွၤအဖိဒုးသ့ၣ်ညါ ဘၣ်ဆၣ်တနံၤအံၤအရ့ဒိၣ်စ့ၢ်ကီးလၢပကမ့ၢ်ဝဲဒၣ် သးလၢအအိၣ်ဒီးဖိသၣ် လၢတၢ်အိၣ်ကတဲာ်ကတီၤသးထီဘိလၢအမ့ၢ်တၢ်သူၣ်ကဆှီသးကဆှီ, တၢ်သူၣ်ဘျၢသးဘျၢ လၢပကစၢ်ယွၤတဲအီၤန့ၣ်တက့ၢ်. အဃိန့ၣ် တၢ်လၢဟီၣ်ခိၣ်န့ၣ်မ့ၢ်ဒၣ် temporary world လီၤ. ပကအိၣ်ဘၣ်တစိၢ်ဖိလီၤ. တၢ်လၢပကဘၣ်က့ၤအိၣ်န့ၣ်မ့ၢ်ဝဲဒၣ် တၢ်လီၤထူလီၤယိာ်အဂီၢ်လီၤ. အဃိ ပှၤယူဒၤဖိဝဲသ့ၣ်နၢ်ပၢၢ်ကမၣ်ဝဲဒၣ် တၢ်လၢဟီၣ်ခိၣ်လၢပှၤအထူးအတီၤန့ၣ် မ့ၢ်ပှၤလၢဘၣ်ဆိၣ်ဂ့ၤ. အဃိစီၤလါစရူး အဝဲန့ၣ်တဘၣ်ဆိၣ်ဂ့ၤဘၣ်. အဃိန့ၣ် အဝဲဒၣ်ဖှီၣ်ဖှီၣ်ယာ်ယာ်လီၤ. ဘၣ်ဆၣ်ကစၢ်ခရံာ်အဲၣ်ဒိးဒုးနၢ်ပၢၢ်အီၤဒ်လဲၣ်. ဖဲစီၤလါစရူးသံက့ၤတုၤလၢမူခိၣ် အဝဲသ့ၣ်တအဲၣ်ဒိးတူၢ်လိာ်ဝဲ. ပှၤဖှီၣ်ဖိယာ်ဖိက့ၤတုၤလၢမူခိၣ်တသ့, ပှၤလၢဘၣ်ဆိၣ်ဂ့ၤလၢဟီၣ်ခိၣ်မးက့ၤတုၤလၢမူခိၣ်လီၤ. ဘၣ်ဆၣ်ကစၢ်ခရံာ်အဲၣ်ဒိးတဲတၢ်မနုၤလဲၣ်. တၢ်လၢပှၤဖှီၣ်ဖိယာ်ဖိမ့ၢ်ဂ့ၤ, ပှၤထူးပှၤတီၤမ့ၢ်ဂ့ၤန့ၣ် မ့ၢ်ဒၣ်ပှၤသ့ၣ်တဖၣ်လၢဒိးပၢဒိးဆှၢသး လၢကစၢ်ကလုၢ်ကထါ မးပထံၣ်ဘၣ်လၢက့ၤနုာ်လၢစီၤအၤဘြၤဟၣ်အသးကံၢ်ပူၤသ့လီၤ. ပှၤထူးပှၤတီၤစ့ၢ်ကီးလဲၤဝဲဒၣ်လၢလရာ်သ့ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ခရံာ်စ့ၢ်ကီးသိၣ်လိ မ်ပသုတမုၢ်လၢ်တၢ်ဒ်ပှၤထူးပှၤတီၤတဂၤလၢတၢ်လၢတၢ်ပှဲၤဘၣ်ဆၣ် က့ၤတူၢ်ဘၣ်တၢ်နာ်ကတၢၢ်တဂ့ၤ. ပအိၣ်ဘၣ်လၢဟီၣ်ခိၣ်တဘ့ၣ်အံၤ contemporary world ဘၣ်ဆၣ် တၢ်လၢတၢ်ပှဲၤဒ် ကစၢ်ယွၤကတဲာ်ကတီၤန့ၢ်ပှၤဒ်န့ၣ် မ့ၢ်တၢ်တခါလၢပဘၣ်အိၣ်ကတဲာ်ကတီၤဆိပသးန့ၣ်လီၤ. န့ၣ်လံာ်စီဆှံသိၣ်လိပှၤလီၤတံၢ်လီၤဆဲးလီၤ. တၢ်ဂ့ၢ်ခံခါတခါ, ပှၤလၢတ့ကဘီလၢ တၢ်ပီးတၢ်လီလၢတဂၢၢ်တကျၢၤတဖၣ်, ပထံၣ်ဘၣ်ဝဲဒၣ် ပှၤတနီၤနီၤဒုးတ့မီၢ်ကဘီန့ၣ် ဘၣ်ဆၣ်တ့ဝဲဒၣ်လၢတၢ်မနုၤလဲၣ်, တၢ်ပီးတၢ်လီ လၢအမ့ၢ်ဝဲဒၣ်တၢ်တဂၢၢ်တကျၢၤ, လၢထီၣ်အံၣ်သ့, လၢဒံကွံာ်သ့, လၢဟးဂီၤကွံာ်ဝဲသ့န့ၣ်လီၤ. တၢ်လၢကဘီန့ၣ် နမ့ၢ်ကွၢ်အီၤန့ၣ် ပှၤတ့အီၤန့ၣ် ပာ်ဒီးထး ပာ်စ့ၢ်ကီးဒီးသ့ၣ်, တၢ်ပာ်ခဲလၢာ်ခဲဆ့လီၤ. ဒီးလီၤကမၢကမၣ်တခါ တၢ်လၢထးန့ၣ် နတ့ၢ်လီၤထံဘၣ်ကွံာ်ထီၣ်နီတဘျီ. ဘၣ်ဆၣ်တုၤလၢကဘီတဘ့ၣ် တၢ်ပာ်ဖှိၣ်က့ၤ ထးမ့ၢ်ဂ့ၤ သ့ၣ်မ့ၢ်ခဲလၢာ်ခဲဆ့, ဝံၤဒီးကဘီတဘ့ၣ်တလီၤဘျၢလၢၤဘၣ်. အဃိပဘၣ်မၤဝဲဒၣ်တၢ်ကျၢၤသ့ၣ်တဖၣ် လၢကဘၣ်လဲၤတိဖျိဝဲဒၣ် လပီဒီးကလံၤမုၢ်အဂီၢ်န့ၣ် ကဘီအံၤန့ၣ် ကဘၣ်မ့ၢ်တၢ်သူၣ်လီၤအီၤ လၢတၢ်လၢအဂၢၢ်အကျၢၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ပဝဲသ့ၣ်တဖၣ်တနီၤနီၤ ပသူၣ်ထီၣ်ဒုးသူၣ်ထီၣ်မီၢ်ကဘီ, ဘၣ်ဆၣ်ပသူၣ်အီၤလၢတၢ်မနုၤလဲၣ်န့ၣ် တၢ်ထူးတၢ်တီၤအဖီခိၣ်န့ၣ်လီၤ. ပကကွၢ်ဖဲလံာ်ကတိၤဒိ 23 အဆၢဖိ 5 န့ၣ် လံာ်စီဆှံ ဒုးနၢ်ပၢၢ်ပဝဲသ့ၣ်တဖၣ် လၢဘၣ်ဃးဒီးတၢ်ထူးတၢ်တီၤ လၢလံာ်စီဆှံပာ်ဖျါဝဲဒၣ်ဖဲန့ၣ် ပကထံၣ်ဘၣ်ဝဲဒၣ် 23 အဆၢဖိ 5 ဖဲန့ၣ် အဲၣ်ဒိးဖးစ့ၢ်ကီးဝဲဒၣ် တဲဝဲဒၣ်ဒ်လဲၣ်, နကဒုးယုၢ်နမဲာ် ဆူတၢ်လၢအတမ့ၢ်ဘၣ်တၢ်ဘၣ်အိၣ်စ့ၢ်ကီးဧါ. အဂ့ၢ်ဒ်အံၤ, တၢ်ထူးတၢ်တီၤန့ၣ် မၤအဒံးဆ့ဆူ မၤအဒံးဆ့လၢအဂီၢ်ဒၣ်ဝဲ, ဒီးယူၤထီၣ်ကွံာ်ဆူမူခိၣ် ဒ်လံာ်ဧိၤတြၤဧိၤအသိးန့ၣ်လီၤ. အဃိတနံၤညါအံၤ ပဂုာ်ကျဲးစၢးပာ်ဖှိၣ်ဝဲဒၣ် ဟီၣ်ခိၣ်တၢ်ထူးတၢ်တီၤ ဘၣ်ဆၣ်တနံၤညါအံၤ ပမ့ၢ်သူၣ်ထီၣ်ကဘီ လၢပပာ်ဖှိၣ်ဟီၣ်ခိၣ်တၢ်ထူးတၢ်တီၤအဃိဒီး ကမ့ၢ်ဒၣ်ကဘီလၢအိၣ်ဒီးအဒံးဆ့လၢ ယူၤထီၣ်ဝဲဒၣ်သ့ ခီဖျိတၢ်တဂၢၢ်တကျၢၤ လၢမ့ၢ်ဟီၣ်ခိၣ်တၢ်ထူးတၢ်တီၤအံၤဘၣ်န့ၣ်လီၤ. ယနာ် ပဝဲသ့ၣ်ကိးဂၤဒဲးစ့ၢ်ကီးပနာ်ဝဲဒၣ်လီၤ. တၢ်လၢတၢ်အုၣ်က့ၤခီၣ်က့ၤ, တၢ်သ့ၣ်ညါပကစၢ်ခရံာ်အပျ့ၤန့ၣ် တၢ်အဂၤတန့ၢ်နီတခါဘၣ်. ဒီးပကထံၣ်ဘၣ်စ့ၢ်ကီးလၢ 1 တံၤမသ့း အဆၢဒိၣ် 6 အဆၢဖိ 9, ဖဲတခါန့ၣ် ပဝဲသ့ၣ်တဖၣ် ပှၤတနီၤနီၤတ့ဝဲဒၣ်ကဘီလၢတၢ်သးကွံဝဲဒၣ်ဟီၣ်ခိၣ်အဃိ လီၤဘျၢကွံာ်ဝဲဒၣ် လၢအဝဲသ့ၣ်အတၢ်တ့ပူၤန့ၣ်လီၤ. 1 တံၤမသ့း အဆၢဒိၣ် 6 အဆၢဖိ 9 လံာ်စီဆှံ အဝဲဒၣ်ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်ဒ်လဲၣ်န့ၣ် ပမ့ၢ်ထံၣ် ဒီးပဖးသကိးအီၤသ့ အဂ့ၢ်ဒ်လဲၣ် မ့ၢ်ကစၢ်အကလုၢ်ကထါအဃိန့ၣ် တဲာ်ဒီးပှၤကိးဂၤန့ၣ်လီၤ. မ်ပတဖးအီၤ, တၢ်အဂၤန့ၣ် အလဲၤက့ၤဖိတၢ်ဖိအိၣ်ဒံး, မ့မ့ၢ်ကစၢ်အကလုၢ်ကထါဒ်အလဲၤက့ၤတအိၣ်လၢပှၤဖးအီၤအဂီၢ်ဘၣ်. ပကကွၢ်ဘၣ်ဖဲ 1 တံၤမသ့း အဆၢဒိၣ် 6 ပကထံၣ်ဘၣ်ဝဲဒၣ် လံာ်စီဆှံတတီၤအံၤစ့ၢ်ကီး အဝဲဒၣ်သိၣ်လိပဝဲသ့ၣ်တဖၣ် လၢတၢ်ဂ့ၢ်မနုၤလဲၣ်န့ၣ် ဖဲပကထံၣ်ဘၣ် 6 အဆၢဖိ 9 န့ၣ်တဲဒၣ်ဒ်လဲၣ်. မ့မ့ၢ်ပှၤလၢအသးကကဲပှၤအထူးအတီၤတဖၣ်န့ၣ် လီၤဘၣ်လၢတၢ်လ့ပစီ ဒီးတၢ်အပျံၤသကွီၤ, ဒီးသးကွံတၢ်အါမံၤလၢအတဂ့ၤဘၣ်ဒီး မၤအၢတၢ်လီၤ. အဝဲန့ၣ်မၤလီၤဘျၢပှၤကညီ လၢတၢ်ဟးဂူာ်ဟးဂီၤ, ဒီးတၢ်ဟးမူးဟးမၢ်အပူၤလီၤ. တ့ဒုးတ့ကဘီစီဒီး, ဘၣ်ဆၣ်ပထံၣ်ဘၣ်လၢအတ့ဝဲဒၣ်လၢဟီၣ်ခိၣ်တၢ်သးကွံသ့ၣ်တဖၣ်လီၤ. လၢခံအဝဲနီၢ်ကစၢ်လီၤဘျၢလၢ ဟီၣ်ခိၣ်တၢ်သးကွံသ့ၣ်တဖၣ်အံၤအပူၤစ့ၢ်ကီးန့ၣ်လီၤ. လၢခံတဆၢပကထံၣ်ဘၣ်ဒၣ်ဖဲ လံာ်အ့းဖ့းစူး အ့းဖ့းစူးအဆၢဒိၣ် 4 အဆၢဖိ 14 ဖဲစ့ၢ်ကီး လံာ်စီဆှံလၢဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်တဲဝဲဒၣ်ဒ်လဲၣ်န့ၣ်ဖဲန့ၣ်, ဒ်သိးပသုတမ့ၢ်လၢဖိသၣ်လၢအဟူးဝးဝဲ, ဒီးဒံဝ့ၤဒံဝီၤ ထွဲကယဲၢ်တၢ်သိၣ်တၢ်သီ အကလံၤအခံလၢပှၤကညီအလီတၢ်ဝ့ၤတၢ်, လၢတၢ်လွဲတၢ်လဲးဘၣ်ဃးဒီးအလီတၢ်အတၢ်ကူၣ်တၢ်ဆးန့ၣ်တဂ့ၤ. တနံၤညါအံၤ တၢ်သိၣ်တၢ်သီသ့ၣ်တဖၣ်ဟဲပၢၢ်လီၤဝဲဒၣ် လံာ်လဲၢ်သ့ၣ်တဖၣ်ဟဲပၢၢ်လီၤ မၤကယဖးဘၣ်လံာ်တဘ့ၣ် တော်ရုံတန်ရုံ, ယဆိကမိၣ်မ့မ့ၢ်ပှၤလၢအစူၢ်က့ၤနာ်က့ၤတၢ်သီသီဒုး ပာ်တ့ၢ်ကစၢ်ခရံာ်လီၤ. ပကထံၣ်ဘၣ်ဒၣ်ကွဲးဝဲဒၣ်ဒ်လဲၣ်. တနံၤညါအံၤ ပှၤလၢအကဲဒိဂ့ၤ လၢသးဘၣ်သူၣ်ဘၣ်သးကတၢၢ် မ့ၢ်ဒၣ်ယ့ၣ်ၡူး ဘၣ်မနုၤလဲၣ်န့ၣ် အဝဲဒၣ် နသးကွၢ်က့ၤအတၢ်အိၣ်မူ တဲဝဲဒၣ်သးအိၣ်ဖျဲၣ်ဝဲဒၣ်လၢသးစီဆှံလီၤ. တၢ်လၢပှၤကညီန့ၣ် မ့တမ့ၢ်လၢပိာ်မုၣ်ပိာ်ခွါချံသၣ်အဃိန့ၣ် ပှၤဟဲအိၣ်ဖျဲၣ်သ့ဧါ, အဃိန့ၣ် ပှၤအံၤသရုပ်ဆောင်ဖြစ်မနေရ, အဝဲကွဲးက ယဆိကမိၣ်ကမ့ၢ်ဒၣ်ပှၤက့ၤ translate ဝဲဒၣ် ကလီၤဝါတၢ်ကွဲး လၢပှၤလၢအတသ့ၣ်ညါယွၤသ့ၣ်တဖၣ်လီၤ. ဒီးပှၤအံၤန့ၣ် အိၣ်မူဝဲဒၣ်တုၤဒၣ်လဲာ်လၢလီန့ၢ်ဝဲဒၣ်ပှၤအါမးပိာ်ဝဲဒၣ်အခံတုၤမုၢ်မဆါတနံၤထံး မတၤမးသံသယတဝင်အီၤမုၢ်အံၤ တကးကၢနၤန့ၣ် အဝဲဒၣ်ကွဲးဝဲဒၣ်ဒ်န့ၣ် အဃိန့ၣ် တနံၤညါအံၤန့ၣ် ပှၤပိာ်ဝဲဒၣ်အခံသ့ၣ်တဖၣ်မ့ၢ်အတပှဲၤဟီဧါ, မ့တမ့ၢ် ယ့ၣ်ၡူးဖဲသရုပ်ဆောင်သ့ဧါန့ၣ် အဝဲသ့ၣ်တဖၣ်ကြၢးဆိကမိၣ်လီၤက့ၤသး အိ ယဆိကမိၣ်က့ၤ ပှၤသ့ၣ်တဖၣ်အံၤ မ့ၢ်ဟံးထီၣ်ဖးလံာ်စီဆှံန့ၣ် အဃိပှၤတဂၤ အဝဲဒၣ်အသးဒ့ဒီလၢကစၢ်ယ့ၣ်ၡူးခရံာ်အဖီခိၣ် ဒီးအဝဲဒၣ် ဖးဝဲဒၣ်လံာ်စီဆှံ ဖးဝဲဒၣ်လံာ်စီဆှံဒီး ပကထံၣ်ဘၣ်ဝဲဒၣ်လၢ အဝဲဒၣ်ဖးဝဲလံၤလံၤ အသးဒ့ဒီလံဘျီ လၢခံတဲဝဲဒၣ်ဒ်လဲၣ်, မုၣ်ကီၤလံၢ်ဧၢ, ယဖးယသးဒ့ဒီဂီၢ် နမၤသးဒ့ဒီယၤသ့လီၤ. ဘၣ်ဆၣ်ခံနသးဖးလံာ်စီဆှံတဆၢလၢနနီၢ်ကစၢ် နကသ့ၣ်ညါမ့ၢ် ကစၢ်ယွၤမ့ၢ်တၢ်အုၣ်က့ၤခီၣ်က့ၤကစၢ်လီၤတံၢ်လီၤ. အဃိန့ၣ် တနံၤညါအံၤပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တနံၤညါအံၤတၢ်လွဲတၢ်လဲး တၢ်သိၣ်တၢ်သီအကမူးကမၣ်သ့ၣ်တဖၣ် အါမးကျါတုၤဒၣ်လဲာ် တဲဝဲဒၣ်လၢတၢ်လၢခရံာ်ဖိတၢ်ဘူၣ်တၢ်ဘါန့ၣ် မ့ၢ်ဒၣ်ယုာ်တံၢ်တအိၣ်ဘၣ်. နနာ်ခရံာ် ဒီးနတုၤလၢတၢ်အုၣ်က့ၤခီၣ်က့ၤ, တၢ်အုၣ်က့ၤခီၣ်က့ၤမ့ၢ်ညီထံန့ၣ် တနံၤအံၤပှၤကိးဂၤဒဲး မ့ၢ်ပှၤလၢအန့ၢ်တၢ်အုၣ်က့ၤခီၣ်က့ၤလီၤ. လံာ်တဘ့ၣ်န့ၣ်ကွဲးဝဲဒၣ် ယဖးကွၢ်ဒီး အိ တၢ်တခါအံၤ တနံၤအံၤပှၤထီဒါဝဲဒၣ်ခရံာ်လၢအကလုာ်ကလုာ်မးလဲၣ်. အဃိပဝဲသ့ၣ်တဖၣ် ဘၣ်ပာ်သူၣ်ပာ်သး တၢ်စူၢ်တၢ်နာ် လၢပစူၢ်နာ်က့ၤကစၢ်ခရံာ်န့ၣ် မ့ၢ်တၢ်ကျဲထဲတဘိ လၢပှၤလၢအဆှၢပှၤ လၢတၢ်အုၣ်က့ၤခီၣ်က့ၤသ့န့ၣ်လီၤ. အဃိတနံၤညါအံၤ ပှၤကူၣ်ဘၣ်ကူၣ်သ့တဲဒၣ် ယုၵ်ႉတံၣ်, တနံၤညါအံၤ မ့ၢ်လံာ်စီဆှံပူၤတၢ်ပာ်ဖျါသ့ၣ်တဖၣ် တနီၤနီၤန့ၣ်မ့ၢ်သဘာဝအလိၤ, တၢ်ဂ့ၢ်တနီၤနီၤတုၤက့ၤထံၣ်ပှၤကူၣ်ဘၣ်ကူၣ်သ့ဃုဝဲဒၣ်တဘၣ်ဘၣ်, ဒီးအဝဲသ့ၣ်သံမးဝဲလၢသဘာဝအလိၤ, ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်ဒီးပမ့ၢ်ကစၢ်အဖိသ့ၣ်တဖၣ်အံၤန့ၣ်, တနံၤညါအံၤကစၢ်ယွၤမၤတၢ်ဂ့ၢ်တနီၤနီၤန့ၣ် ပှၤကူၣ်ဘၣ်ကူၣ်သ့နၢ်တပၢၢ်ဘၣ်. အဃိန့ၣ်တနံၤညါအံၤ ပဘၣ်သ့ၣ်ညါလၢ တုၤပမ့ၢ်ယွၤအဖိလံန့ၣ် ကစၢ်ယွၤမၤတၢ်ခဲလၢာ် ပှၤကညီနၢ်အီၤပၢၢ်အီၤမ့ၢ်တသ့ဘၣ်ဆၣ် ပဝဲပတၢ်နာ်ဒ်န့ၣ် တဘၣ်မၤကဒံကဒါအီၤလၢပတၢ်နာ်ကစၢ်ယွၤအဖီခိၣ်တဂ့ၤန့ၣ် မ့ၢ်တၢ်တခါလၢ ပအဲၣ်ဒိးဒုးသ့ၣ်နီၣ်ထီၣ်က့ၤလိာ်သကိးပသးန့ၣ်လီၤ. တၢ်ဂ့ၢ်သၢထံၣ်တထံၣ် ဒီးကတၢၢ်တထံၣ်န့ၣ် ပှၤလၢမၤလၢထီၣ်ပှဲၤထီၣ်ယွၤအကလုၢ် ပကထံၣ်ဘၣ်စီၤနိအၤ ဖဲအဝဲဒၣ်ဘှီထီၣ်ကဘီခါဒီး အသးအိၣ်အနံၣ် 500 လံ, ဒီးမံဟ့ၣ်ဝဲဒၣ်ကစၢ်ယွၤလၢ ကစၢ်ဧၢ, ယသးပှၢ်တလၢလံ, စဲၤခံတလၢလၢယဂီၢ်လံ. ဒီးပနၢ်ပၢၢ်ဒၣ်လၢကီၢ်အံၣ်စရ့လးန့ၣ် တၢ်စူၢ်တၢ်တနံၣ်မး 7 နွံလီၤ. မံတဲဝဲဒၣ်, ကစၢ်ဧၢ, နတၢ်ကမၣ်သၢ, နတမၢယဘှီဝဲဒၣ်ကဘီဒီးနမၢယဘီလၢကစၢၢ်ဒီခိၣ်, ဝံၤဒီးအံၣ်စရ့လးမးတၢ်တစူၢ်န့ၣ် နမ့ၢ်မၢယဘီကဘီယူၤဖိတၢ်ဖိကနံၤစးတဟီ, ဒီးမ့ၢ်တၢ်တခါလၢပမ့ၢ်က့ၤဟ့ၣ်ဝဲဒၣ်တူၢ်ဆံးလွၤသ့လီၤ. ဘၣ်ဆၣ်တၢ်လၢစီၤနိအၤအတၢ်အိၣ်မူလၢလံာ်စီဆှံကွဲးဒၣ်ဖဲ 1 မိၤၡ့အဆၢဒိၣ် 6 အဆၢဖိ 9 န့ၣ် စီၤနိအၤအတၢ်အိၣ်မူန့ၣ်မ့ၢ်ဒ်အံၤလီၤ. မ့ၢ်ပှၤတီလိၤ, ဒီးမ့ၢ်ပှၤလၢအလဲၤတၢ်ဒီးကစၢ်ယွၤန့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် လၢပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်အိၣ်သးဒုးကအိၣ်အမျိုးမျိုးလီၤ. တၢ်ကီတၢ်ခဲန့ၣ် နဟးဆှဲးအီၤတန့ၢ်ဘၣ်. ဘၣ်ဆၣ်တနံၤညါအံၤ တၢ်ကီတၢ်ခဲအပူၤန့ၣ် ပကစၢ်ခရံာ်စံးဝဲဒၣ်ဖဲလံာ်မးသဲအပူၤ ပကထံၣ်ဘၣ်တၢ်မနုၤ, ဃုတၢ်ဃူတၢ်ဖိးလၢယပူၤတက့ၢ်. အဃိတနံၤညါအံၤန့ၣ် ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပဝဲသ့ၣ်တဖၣ် မ့ၢ်ကစၢ်အကလုၢ်ကထါ လၢဒုးသ့ၣ်နီၣ်ထီၣ်က့ၤပှၤ လီၤတံၢ်လီၤဆဲးလၢတၢ်အိၣ်သးဒ်လဲၣ်ဂ့ၤ ကစၢ်ဖိမုၣ်ဖိခွါန့ၣ် လဲၤဒၣ်တၢ်လၢကစၢ်ယွၤအကလုၢ်ပူၤလီၤ. အဃိပဝဲသ့ၣ်တဖၣ်လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤ မ်ပကလဲၤတၢ်လၢကစၢ်ယွၤအကလုၢ်ကထါန့ၣ်တက့ၢ်. ပမ့ၢ်ကွၢ်ဒၣ်ဖဲလံာ်မးသဲ အဆၢဒိၣ် 22 အဆၢဖိ 2 တုၤလၢ 12 န့ၣ် မ့ၢ်တၢ်ဂ့ၢ်တခါလၢ ကစၢ်ခရံာ်တဲစိဃာ်စ့ၢ်ကီးဝဲဒၣ် လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ်လီၤ. စီၤပၤတဂၤ ကဖျီဝဲဒၣ်အဖိ, ကတဲာ်ကတီၤတၢ်ခဲလၢာ်ဝံၤလံ, ဒီးကွဲဃာ်ပှၤခဲလၢာ် လၢကဟဲလၢအဖိတၢ်ဖျီအမူအံၤန့ၣ်လီၤ. ဘၣ်ဆၣ်ပကထံၣ်ဘၣ်ပှၤလၢအဒိးန့ၢ်တၢ်ကွဲသ့ၣ်တဖၣ်န့ၣ် တုၤတၢ်ဖျီမုၢ်နံၤဟဲတတုၤဘၣ်. ဖဲန့ၣ်စီၤပၤသံကွၢ်, ဟ့ၣ်, ယကွဲဝဲဒၣ်ယဖိကဖျီသးဒီး ဘၣ်မနုၤဃိပှၤသ့ၣ်တဖၣ်အံၤ မၤန့ၢ်ဖံးစၢ်ယသးန့ၣ်တဟဲလဲၣ်. ဖဲန့ၣ်ပကထံၣ်ဘၣ်အပျဲၢ်သ့ၣ်တဖၣ်လဲၤဃုသ့ၣ်ညါဝဲဒီး တဲဝဲဒၣ်ဒ်လဲၣ်. ပမ့ၢ်ကွၢ်ဝဲဒၣ် ဖဲအဆၢဖိ 5 န့ၣ် တဲဒၣ် တနီၤနီၤန့ၣ် တပာ်ဝဲတၢ်ကွဲအံၤလၢတၢ်နီတမံၤဘၣ်ဒီး လဲၤဝဲဆူအစံာ်အပှဲၤအပူၤ. တနံၤညါအံၤ မ့ၢ်တၢ်ဂ့ၢ်တခါလၢဒုးသ့ၣ်နီၣ်ထီၣ်က့ၤပှၤလီၤ. တဂၤန့ၣ် လဲၤဆူပနံာ်တၢ်ကၤ, တဂၤလဲၤလၢအတၢ်မၤလီၢ်, တဂၤလဲၤလၢအတၢ်ဆါတၢ်ပှ့ၤလီၢ်. ဒီးတကးဒံးဘၣ် ပကထံၣ်ဘၣ်ဝဲဒၣ် တနီၤန့ၣ် အိၣ်လီၤတဲာ်တဖၣ်န့ၣ် ဟံးဃာ်အကုၢ်အပှၤ, ဒီးမၤအၢမၤနးအီၤဒီးမၤသံအီၤလီၤ. အဃိန့ၣ်တၢ်ဆၢကတီၢ်အခဲအံၤန့ၣ် မ့ၢ်တၢ်ဆၢကတီၢ်လၢ ပဝဲသ့ၣ်တဖၣ် ကစၢ်လၢအမၤဝဲဒၣ်အဖိမုၣ်တဂၤအံၤန့ၣ် သ့ၣ်ညါဝဲဒၣ်ပှၤသ့ၣ်တဖၣ်အံၤ တသးစဲ အဖိတၢ်ဖျီဘၣ်အဃိန့ၣ် တနီၤန့ၣ်လဲၤလၢအစံာ်ပှၤအံၤဒၣ်, တနီၤန့ၣ်လဲၤလၢတၢ်စံာ်ပှၤ တၢ်မၤအါကိးဂၤဒဲးတုၤဒၣ်လဲာ်လၢတၢ်မနုၤလဲၣ်, ဒိးန့ၢ်တၢ်ကွဲဘၣ်ဆၣ် တပာ်သူၣ်ပာ်သး. ဖဲန့ၣ်န့ၣ် စီၤပၤန့ၣ်တဲဒၣ်ဒ် ယဖိတၢ်ဖျီဒ်တမၤအဂီၢ်ဘၣ်. အဃိန့ၣ်လဲၤ, ပှၤလၢသုထံၣ်လၢ ကြောင်ကြိုကြောင်ကြား, ပှၤလၢသုထံၣ်လၢတၢ်လီၢ်ခဲလၢာ်န့ၣ် လဲၤတဲအီၤ လၢမ်အကဟဲဝဲဒၣ်ဆူ ယမုၣ်အံၤန့ၣ်တက့ၢ်, ယဖိမုၣ်အံၤန့ၣ်တက့ၢ်. ဒီးလဲၤလီၤ. ဆိယဆိကမိၣ်စီၤပၤအပှၤသ့ၣ်တဖၣ်အံၤ လဲၤဒီးမ့ၢ်ထံၣ်ဝဲဒၣ် ယကတဲ နသးလဲၤလၢစီၤပၤအမုၣ်ဧါ, အဘၣ်လဲၤန့ၣ် မ့ၢ်လၢပတကြၢးအဃိပတလဲၤ, အါ တဘၣ်တဲဒ်န့ၣ် ယီၤအံၤ လဲၤစိာ်မုၣ်အကူအသိး ဒီးလဲၤကထံၣ်လၢန့ၣ် ကထံၣ်စ့သမါတၢ်, အဒေါ်ကြီး, ဘုရင်ကြီးသားရဲ့ မင်္ဂလာဆောင်ပွဲမှာ သွားမလား. သွားချင်တာ သွားချင်တယ်ဆို ဘာမှမပြောနဲ့ ဒီအင်္ကျီဝတ်သွား. ဆိန့ၣ် ပကထံၣ်ဘၣ်လၢ ကယဲၢ်မ့ၢ်ပှၤလၢအထံၣ်ဝဲကွၢ်ဒီးကိး မုၢ်ပှဲၤဘၣ်သး, မုၢ်ပှဲၤလီၤ. ဖဲန့ၣ်န့ၣ် စီၤပၤန့ၣ်ဟဲသးခုနၤ ဘၣ်မနုၤလဲၣ် အဖိအံၤန့ၣ် ပှၤလၢဟဲဖျီသ့ၣ်တဖၣ်န့ၣ် အမုၢ်န့ၣ်ပှဲၤဘၣ်သးလီၤ. ဘၣ်ဆၣ် ပမ့ၢ်ကွၢ်ဝဲဒၣ်ဖဲမးသဲ 22 ပကထံၣ်ဘၣ်ဝဲဒၣ်လၢ အဆၢဖိ 11 ဒီး 12 ဖဲန့ၣ် အဖံးအီၤလဲၤထွဲဒၣ်ဖဲန့ၣ် တဲဒၣ်ဒ်လဲၣ်. ဒီးတုၤစီၤပၤဟဲနုာ်လၢပှၤမုၣ်ဖိတဖၣ်ဒီး ထံၣ်ပှၤတကူတသိးဘၣ် ပှၤမုၣ်ဖိအကူအသိးဘၣ်တဂၤဖဲန့ၣ်လီၤ. ဖျါဝဲဒၣ်လၢပှၤဟဲခဲလၢာ်န့ၣ် မၤန့ၢ်မုၢ်အကူအသိးကွၢ်. ဘၣ်ဆၣ်ပှၤတဂၤအံၤန့ၣ် တကူဝဲဒၣ်မုၢ်အကူအသိးဘၣ်မနုၤအဃိလဲၣ်. ယဆိကမိၣ်ကမ့ၢ်ဒ် ဘၣ်မနုၤလဲၣ်န့ၣ် ပှၤတဂၤအံၤ ပှၤသုဘၣ်နါလဲၤဧါ, မ့ၢ်ဘၣ်လဲၤဧါ ဘၣ်တလဲၤဧါ, မ့ၢ်ကြၢးလဲၤဧါ တကြၢးလဲၤဧါ, တမ့ၢ်အနါလဲၤဧါ, ယကဆိကမိၣ်ဒ်အံၤ, စီၤဝဲတမၤန့ၢ်အီၤခံ, ဒီးအဝဲဒၣ်လၢက့ၤအသးပၠါဒီးလဲၤနုာ်လီၤ. ဘၣ်ဆၣ်အဝဲဒၣ်တမၤန့ၢ်ဝဲဒၣ် မုၢ်အကူအသိးဘၣ်ဒီးလဲၤနုာ်ဝဲဒၣ်. ဒီးစီၤပၤစံးဘၣ်အီၤ, တခွါဧၢ, နတကူနသိးဘၣ်ပှၤမုၣ်ဖိအကူအသိးဒီး နဟဲနုာ်ဖဲအံၤဒ်လဲၣ်. အိၣ်ဝဲဘှီးကလာ်လီၤ. တုၤန့ၣ်တစုစီၤပၤစံးဘၣ်အီၤ, ဆၢထီၣ်ထုးထီၣ်ကွံာ်အီၤလၢတၢ်ချၢ, ပၢနုာ်အီၤလၢတၢ်မဲာ်ဆှံလီၤန့ၣ်တက့ၢ်. အဃိတနံၤအံၤပဝဲသ့ၣ်တဖၣ် ကစၢ်ခရံာ်န့ၣ်ဟဲဒၣ်လၢပှၤယူဒၤဖိအဂီၢ်န့ၣ် ဘၣ်ဆၣ်ခီဖျိလၢပှၤအံၣ်စရ့လးဖိသ့ၣ်တဖၣ်တတူၢ်လိာ်အီၤ, အဘျီန့ၣ်တၢ်သးခုကစီၣ်ဒ်လဲၣ်, ဟဲတုၤလၢပဝဲသ့ၣ်တဖၣ်အအိၣ်, စီၤပဝဲသ့ၣ်ကိးဂၤဒဲးပဒိးန့ၢ်ဝဲဒၣ် တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကကတဲာ်ကတီၤဘၣ်ပသးလၢ တၢ်က့ၤအိၣ်ဒီးကစၢ်ယွၤန့ၣ်လီၤ. ဘၣ်ဆၣ်ဖဲတၢ်က့ၤတုၤလၢမူပူၤဒီး တၢ်လၢကစၢ်စံးက့ၤပှၤန့ၣ်တၢ်မနုၤလဲၣ်, မုၢ်အကူအသိးန့ၣ်လီၤ. အဃိန့ၣ် တနံၤအံၤတၢ်လၢမုၢ်အကူအသိးန့ၣ်မ့ၢ်တၢ်မနုၤလဲၣ်, မ့ၢ်တၢ်အိၣ်ကတဲာ်ကတီၤပသး, ဒီးတၢ်မၤလၢထီၣ်ပှဲၤထီၣ်ကစၢ်ကလုၢ်ကထါလၢတၢ်မနုၤလဲၣ်, တၢ်ဟ့ၣ်လီၤယၤလၢတၢ်စိတၢ်ကမီၤခဲလၢာ်လံ. အဃိန့ၣ်လဲၤ, ဒီးဒုးသ့ၣ်ညါပှၤကိးဂၤဒဲးလၢယ့ၣ်ၡူးမ့ၢ်တၢ်အုၣ်က့ၤခီၣ်က့ၤကစၢ်, ဒီးစံၣ်တဲၤတဲလီၤတၢ်သးခုကစီၣ် လၢသုမၤဒ်အံၤအဃိ ပှၤကိးဂၤဒဲးကသ့ၣ်ညါ. အဃိန့ၣ် ပကစၢ်ခရံာ်န့ၣ် ဖဲက့ၤထီၣ်ဒၣ်လၢမူခိၣ်ခါတဲကလုာ်ကၤဘြံၤလးသံကွၢ်အီၤ, ကစၢ်ဧၢ, နတၢ်မၤဝံၤလံဒီးနဟဲက့ၤထီၣ်ဧါ. တမ့ၢ်ဘၣ်, ယတၢ်မၤတဝံၤဒံးဘၣ်. လၢနတၢ်မၤမ့ၢ်တဝံၤဒီး ဘၣ်မနုၤနဟဲက့ၤလဲၣ်. တဲဒၣ်, ယအါတ့ၢ်လၢ ယတၢ်မၢဖိ, ယအါတ့ၢ်လၢယဖိယလံၤသ့ၣ်တဖၣ်လၢကမၤဝံၤက့ၤန့ၢ်ယၤလီၤ. တနံၤညါအံၤ ကစၢ်ယွၤအတၢ်မၤ လၢပစံးဝဲဒၣ်ပကိးတၢ်သးခုကစီၣ် မ့ၢ်ပမၤကစီဒီလံဧါ. အအံၤမ့ၢ်တၢ်တခါ လၢမုၢ်တနံၤကစၢ်ဝဲဒၣ်ကက့ၤစံးက့ၤဝဲဒၣ် ပဝဲသ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါ တၢ်ဂ့ၢ်ခိၣ်တီဒ်မ့ၢ်ဒၣ်သးသမူအကဘီလီၤ. ပှၤတနီၤတုၤခဲအံၤ တတ့ထီၣ်ဝဲဒၣ် တၢ်အုၣ်က့ၤခီၣ်က့ၤအကဘီဒံးဘၣ်, အိၣ်ဒံးဒၣ်မုာ်မုာ်ခုၣ်ခုၣ်လီၤ. ပှၤတနီၤနီၤဒ် တ့ဒ်တ့ဝဲဘၣ်ဆၣ် တ့ဝဲဒၣ်လၢတၢ်ပီးလီသ့ၣ်တဖၣ်လၢဟးဂီၤဝဲဒၣ်သ့ လၢတမ့ၢ်တၢ်ဘၣ်ကစၢ်ယွၤအသးဘၣ်. အဃိပဝဲလၢအမ့ၢ်ပှၤလၢအနၢ်ဟူကစၢ်ကလုၢ်ကထါသ့ၣ်တဖၣ်အံၤ သုတမ့ၢ်ပှၤလၢနၢ်ဟူကစၢ်ကလုၢ်ကထါဒီးတၢ်ချံလီၤဘၣ်လၢလၢၢ်ခိၣ်တဂ့ၤ, သုတမ့ၢ်စ့ၢ်ကီးလၢကျဲသဂ့ၤတဂ့ၤ, သုတမ့ၢ်စ့ၢ်ကီးဝဲဒၣ်လၢတၢ်ဆှုၣ်တၢ်မဲအကျါတဂ့ၤ, မ့ၢ်တခီပမ့ၢ်ပှၤလၢနၢ်ဟူကစၢ်ကလုၢ်ကထါ ဒီးကဲထီၣ်သကိးပှၤတီလိၤ လၢတ့ထီၣ်ဝဲဒၣ် တၢ်အုၣ်က့ၤခီၣ်က့ၤကဘီ လၢပနီၢ်ပစၢ်အဂီၢ် ဒီးဖံးဖိဃီဖိအဂီၢ်, ဒီးလဲၤသကိးတၢ် ဒ်စီၤနိအၤအဒူၣ်ဖိထၢဖိ တသ့ၣ်ညါဆိဝဲတၢ်ကမၤအသးဘၣ်, ဘၣ်ဆၣ်မၤဆိကစၢ်ယွၤအကလုၢ်ကထါလၢတဲဆိတၢ်ဒီးဒီး ကဲထီၣ်စ့ၢ်ကီး ကစၢ်ယွၤအကလုၢ်ကထါလၢထီၣ်ပှဲၤထီၣ်ဝဲဒၣ်လၢအဝဲအပူၤန့ၣ်လီၤ. အဃိန့ၣ် တနံၤအံၤယနာ်သပှၢ်ကတၢၢ် ပဝဲစ့ၢ်ကီး မ်ယွၤအကလုၢ်ကထါကလၢထီၣ်ပှဲၤထီၣ်ဝဲဒၣ် လၢပတၢ်ကနၣ်ဒီးမူထွဲဒီးတ့ထီၣ်သကိး တၢ်အုၣ်က့ၤခီၣ်က့ၤကဘီ လၢဖံးဖိဃီဖိကိးဂၤဒဲးကထူၣ်ဖျဲးထီၣ်က့ၤ လၢတနံၤ ကစၢ်တၢ်ကဟဲက့ၤစံၣ်ညီၣ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ.